ဒ်န့ၣ်အသိး ဟံၣ်ဖိဃီဖိ ဒူဖိထၢဖိသ့ၣ်တဖၣ် လၢအအိၣ်လၢထံဂၤကီၢ်ဂၤသ့ၣ်တဖၣ်အဂီၢ်ဒုး ကမ့ၢ်ဝဲဒၣ် နံၤလၢအဂ့ၤ ဟါလၢအဂ့ၤ ဒီးနၤလၢအဂ့ၤကိးဂၤဒဲးန့ၣ်လီၤ. ဒီးပစံးဘျုးဘၣ်ကစၢ်ယွၤ ဘျုးဖှိၣ်ဒိၣ်နီၢ်မး လၢကစၢ်ယွၤပာ်မူဒံးပှၤ ဟ့ၣ်ဒံးပှၤတၢ်အမူအသါ လၢတနံၤအံၤ ပကလဲၤခီဖျိဘၣ်ကဒီးဝဲဒၣ် အဂီၢ်အဃိန့ၣ်ဒီး အဆိကတၢၢ်န့ၣ် ပစံးဘျုးယွၤ ဒ်န့ၣ်အသိးစံးဘျုးလိာ်သကိးပသး လၢကစၢ်ဟ့ၣ်ဒံးပှၤတၢ်ဆၢကတီၢ်တၢ်ခွဲးတၢ်ယာ်အဃိန့ၣ်ဒီး ပအိၣ်ဒံးဘၣ်လၢကစၢ်အဂၢၢ်ပူၤ ဒီးပအိၣ်ဘၣ်လၢကစၢ်အဂီၢ်ထံး ဒီးပဘူၣ်ထီၣ်ဘါထီၣ်ဘၣ်ကစၢ် ပရ့ဘၣ်ဒီးကစၢ်ယွၤ လၢအဆိန့ၣ်ဒီး ပစံးဘျုးဘၣ်ကစၢ်ယွၤဘျုးဖှိၣ်ဒိၣ်နီၢ်မး ဒ်န့ၣ်အသိး ဆၢဂ့ၤဆၢဝါလိာ်သကိးပသး မ်ယွၤလၢအမူဝဲတဂၤ အဘျုးထူးဖှိၣ်တီ ကလီၤကဒုဘၣ်လၢပဝဲကိးဒံနီၢ်ဂၤဒဲးအလိၤစ့ၢ်ကီးန့ၣ်တက့ၢ်. ဒီးတဂီၤအံၤ လၢတၢ်ဟ့ၣ်ဂံၢ်ဟ့ၣ်ဘါလိာ်သကိးပသး လၢကစၢ်ယွၤအကလုၢ်ကထါအဂီၢ်န့ၣ် ယနီၢ်ကစၢ်ဒၣ်အံၤ ဃုထၢထီၣ်လံာ်စီဆှံထဲတတီၤ ဖျါဖဲလံာ်မးသဲအဆၢဒိၣ် 6 အဆၢဖိ 34, လံာ်မးသဲအဆၢဒိၣ် 6 အဆၢဖိ 34, မၤသးဒ်န့ၣ်ဒီး ဘၣ်ယိၣ်တၢ်လၢခဲဂီၤအဂီၢ်တဂ့ၤ. အဂ့ၢ်ဒ်အံၤ, ခဲဂီၤန့ၣ် ကဘၣ်ယိၣ်တၢ်လၢအဂီၢ်ဒၣ်ဝဲလီၤ. မုၢ်တနံၤအတၢ်အၢတၢ်နးန့ၣ် အါလံလၢအဂီၢ်လံ. လၢကစၢ်ယွၤကလုၢ်ကထါတတီၤအံၤအဖီခိၣ်န့ၣ် ပသးအိၣ်ဒုးသ့ၣ်နီၣ်ထီၣ်လိာ်သကိးပသး ဒီးပသးအိၣ်ဟ့ၣ်ဂံၢ်ဟ့ၣ်ဘါလိာ်သကိးပသး လၢတၢ်ဂ့ၢ်အခိၣ်သ့ၣ်န့ၣ်မ့ၢ်ဝဲဒၣ် မူထဲဒၣ်လၢတသီအံၤအဂီၢ်န့ၣ်တက့ၢ်. မူထဲဒၣ်လၢတသီအံၤအဂီၢ်န့ၣ်တက့ၢ်. ပဝဲပှၤကညီအန့ဆၢၣ်န့ၣ် ပဘၣ်ကိၢ်ဘၣ်ဂီၤ ဘၣ်ယိၣ်ဘၣ်ဘှီတၢ်အါ လၢပတၢ်အိၣ်မူဆူညါအဂီၢ်, ဒီးတၢ်လၢပတကြၢးကိၢ်ဂီၤဘၣ်ယိၣ်ဘၣ်ဘှီဒၣ်လဲာ်န့ၣ် ပကိၢ်ဂီၤပဘၣ်ယိၣ်ဘၣ်ဘှီဒၣ်တုၤလီၤလၢအကဆူးအကတ့ၢ်လီၤ. ဘၣ်ဆၣ် ပကဘၣ်သ့ၣ်ညါ နၢ်ပၢၢ်အီၤထဲတမံၤန့ၣ် ခဲမုၢ်ဆ့ၣ်တအိၣ်လၢပစုပူၤဘၣ်, ခဲမုၢ်ဆ့ၣ်တအိၣ်လၢနၤယၤအစုပူၤဘၣ်, ခဲမုၢ်ဆ့ၣ်တၢ်ကမၤအသးဒီးပှၤဒ်လဲၣ်န့ၣ် ပတထံၣ်သ့ၣ်ညါဆိအီၤတၢ်နီတမံၤဘၣ်. ဒ်န့ၣ်အသိး ခဲမုၢ်ဆ့ၣ်ပကသံဧါ, ခဲမုၢ်ဆ့ၣ်ပကမူဧါန့ၣ် ပတသ့ၣ်ညါလီၤတံၢ်ဘၣ်. အဃိန့ၣ်ဒီး ဒ်သိးပကအိၣ်မူထဲဒၣ်လၢတသီအံၤအဂီၢ်န့ၣ် ပကအိၣ်မူအဂ့ၤကတၢၢ်, ဒီးပကအိၣ်မူလၢကစၢ်ယွၤအတၢ်ဒိးဘၢဒိးဆှၢအဖီလာ်န့ၣ် မ့ၢ်တၢ်အရ့ဒိၣ်ကတၢၢ်ထဲတဘီအံၤစ့ၢ်ကီးန့ၣ်လီၤ. အဃိန့ၣ်ဒီး ပမ့ၢ်ကွၢ်က့ၤ ပဝဲပှၤကညီအပတီၢ် လူၤတန်းစား ပှၤကညီအပတီၢ်န့ၣ် အိၣ်ဝဲဒၣ်သၢကလုာ်လီၤ. အခီၣ်ထံးတကလုာ်န့ၣ် မ့ၢ်ဝဲဒၣ်ပှၤထူးပှၤတီၤ အထက်တန်းလူတန်းစား, မ့မ့ၢ်ပှၤထူးပှၤတီၤ အထက်တန်းလူတန်းစားသ့ၣ်တဖၣ်န့ၣ် ထီဘိန့ၣ် အဝဲသ့ၣ်ဘၣ်ယိၣ်ဘၣ်ဘှီ ဘၣ်ကိၢ်ဘၣ်ဂီၤဝဲဒၣ်လၢ ကဘၣ်မၤအါထီၣ်အတၢ်ထူးတၢ်တီၤသ့ၣ်တဖၣ်ဒ်လဲၣ်, ဒီးကဘၣ်မၤထူးထီၣ်တီၤထီၣ်အသး ဒိၣ်န့ၢ်အါန့ၢ်ဒံးအလီၢ်ထဲလဲၣ်န့ၣ် အဝဲသ့ၣ်ထီဘိန့ၣ် ဘၣ်ကိၢ်ဘၣ်ဂီၤ ဘၣ်ယိၣ်ဘၣ်ဘှီဝဲဒၣ်န့ၣ်လီၤ. ဒ်န့ၣ်အသိး ပှၤခံကလုာ်တကလုာ်န့ၣ် မ့ၢ်ဝဲဒၣ်ပှၤမၤသ့အီၣ်ဘၣ်, ပှၤမၤသ့အီၣ်ဘၣ် အလဲၤလၢလူတန်းစား, မ့မ့ၢ်အလဲၤလၢလူတန်းစား ပှၤမၤသ့အီၣ်ဘၣ်သ့ၣ်တဖၣ်အဂီၢ်ဒုး အဝဲသ့ၣ်တဖၣ်န့ၣ် ဘၣ်ကိၢ်ဘၣ်ဂီၤ ထဲဒၣ်လၢအတၢ်ဖံးတၢ်မၤအဂီၢ်, အတၢ်ဘံၣ်တၢ်ဘၢအဂီၢ်, အတၢ်အိၣ်ဆူၣ်အိၣ်ချ့အဂီၢ်, အတၢ်သူတၢ်စွဲ အတၢ်လၢာ်ဘူၣ်လၢာ်စ့ၤ လၢဖိလံၤဟံၣ်ဖိဃီဖိ ဒူဖိထၢဖိသ့ၣ်တဖၣ် အတၢ်ဘူၣ်လၢာ်စ့ၤအဂီၢ်န့ၣ် အဝဲသ့ၣ်ထီဘိန့ၣ် ဘၣ်ကိၢ်ဘၣ်ဂီၤ ဘၣ်ယိၣ်ဘၣ်ဘှီ ဘၣ်ယိၣ်ဘၣ်ဘှီဘၣ်ဝဲန့ၣ်လီၤ. ဒ်န့ၣ်အသိး ပှၤသၢကလုာ်တကလုာ် ဒီးကတၢၢ်တကလုာ်န့ၣ် မ့ၢ်ဝဲဒၣ်ပှၤဖှီၣ်ဖိယာ်ဖိ အောက်ခြေလူတန်းစား ဘၣ်နီၤ. မ့မ့ၢ်ပှၤဖှီၣ်ဖိယာ်ဖိ အောက်ခြေလူတန်းစားအံၤန့ၣ် အဝဲသ့ၣ်ဘၣ်ယိၣ်ဘၣ်ဘှီထဲဒၣ်လၢ ကဘၣ်အီၣ်ကဘၣ်အီဒ်လဲၣ်, ဒီးကဘၣ်အိၣ်မူဆူညါ ကအိၣ်မူဘၣ်ဝဲဆူညါဒ်လဲၣ်အဂီၢ်န့ၣ် အဝဲသ့ၣ်တဖၣ်န့ၣ် ထီဘိန့ၣ် ဘၣ်ဘၣ်ကိၢ်ဘၣ်ဂီၤ ဘၣ်ယိၣ်ဘၣ်ဘှီဘၣ်ဝဲန့ၣ်လီၤ. အဃိန့ၣ်ဒီး ပမ့ၢ်ဘၣ်တဲလၢ ဒ်သိးပတၢ်အိၣ်မူမုၢ်နံၤမုၢ်သီအတၢ်လဲၤဆူညါအံၤအဂီၢ်လီၤန့ၣ် ထီဘိန့ၣ် ယဟ့ၣ်ဝဲဒၣ်တၢ်အဒိလၢပှၤတဂၤအတၢ်အိၣ်မူ, ဒီးပညီနုၢ်နၢ်ဟူတ့ၢ်လံဝဲအသိးန့ၣ်ဒီး ပှၤတဂၤအံၤန့ၣ် မ့ၢ်ဝဲဒၣ် Michael Jackson, မ့ၢ်ဝဲဒၣ်ပှၤမံၤဟူသၣ်ဖျါလၢအထုးထီၣ်ဝဲဒၣ်တၢ်သူၣ်ဝံၣ်သးဆၢသ့ၣ်တဖၣ်, ဒီးပှၤမံၤဟူသၣ်ဖျါတဂၤလၢအသူၣ်ဝံၣ်သးဆၢတ့ၢ်လံ တၢ်သူၣ်ဝံၣ်သးဆၢလၢအမံၤဟူသၣ်ဖျါသ့ၣ်တဖၣ်, ဒီးယနီၢ်ကစၢ်ဒၣ်ယဲန့ၣ် ထီဘိန့ၣ် ယအဲၣ်ဝဲဒၣ်အတၢ်သူၣ်ဝံၣ်သးဆၢခံယုၢ်လၢအမ့ၢ်ဝဲဒၣ် Heal the World, We Are the World တၢ်သူၣ်ဝံၣ်သးဆၢသ့ၣ်တဖၣ်အံၤန့ၣ် မ့ၢ် တ့ၢ်လံတၢ်သူၣ်ဝံၣ်သးဆၢလၢအမံၤဟူသၣ်ဖျါလၢဟီၣ်ခိၣ်ဒီတဘ့ၣ်အသိးန့ၣ်ဒီး, ပမ့ၢ်ကွၢ်က့ၤ ပှၤတဂၤအံၤအတၢ်အိၣ်မူန့ၣ် အိၣ်စ့ၢ်ကီးဒီးတၢ်အိၣ်မူအဖီတၢၣ်သ့ၣ်တဖၣ် အနီၣ်ထိၣ်သ့ၣ်တဖၣ်အသိးန့ၣ်ဒီး, လၢအတၢ်အိၣ်မူအဖီတၢၣ်အနီၣ်ထိၣ်သ့ၣ်တဖၣ်အကျါန့ၣ် အဝဲအဲၣ်ဒိးသးလီကတၢၢ်, အဝဲအဲၣ်ဒိးသးလီကတၢၢ် တၢ်တမံၤန့ၣ် မ့ၢ်တၢ်မနုၤလဲၣ်န့ၣ်, အဝဲအဲၣ်ဒိးအိၣ်မူဝဲ တုၤအသးအနံၣ်လါ 150 နီၤ, အဝဲအဲၣ်ဒိးအိၣ်မူဝဲတုၤအသးအနံၣ်လါ 150 န့ၣ် ပသ့ၣ်ညါဘၣ်ဝဲန့ၣ်လီၤ. အဃိန့ၣ်ဒီး ဒ်သိးဒီး အဝဲကအိၣ်မူဘၣ်ဝဲ တုၤလၢအသး 150 နီၤ, အနံၣ် 150 အဂီၢ်န့ၣ် အဝဲကိးတဃာ်ဝဲဒၣ် ကသံၣ်သရၣ်ဖးဒိၣ် 12 ဂၤ လၢကအံးထွဲကွၢ်ထွဲအတၢ်အိၣ်ဆူၣ်အိၣ်ချ့, ဒီးဒ်သိးကမၤန့ၢ်အီၤ medical check-up ခိၣ်တူၢ်လၢခီၣ်ကိးနံၤဒဲး သ့သ့တနံၤအဂီၢ်န့ၣ် အဝဲကိးတဃာ်ဝဲဒၣ် ကသံၣ်သရၣ်ဖးဒိၣ် 12 ဂၤလၢအကပၤ, ဒ်န့ၣ်အသိး တၢ်လၢကအီၣ်ဝဲအီဝဲဒၣ်လဲာ်န့ၣ် တချုးအီၣ်အီဝဲအဆၢကတီၢ်ဒၣ်လဲာ်န့ၣ် ဘၣ်တၢ်မၤကွၢ်အီၤ ဓာတ်ခွဲခန်းနီၤ, ဘၣ်တၢ်မၤကွၢ်အီၤလၢဓာတ်ခွဲခန်းဝံၤမးန့ၣ် အဝဲအီၣ်ဝဲဒၣ်, ဒ်န့ၣ်အသိး အဝဲဒ်သိးကမၤဝဲဒၣ် exercise နီၤ, physical exercise အဂီၢ်န့ၣ် ဒ်သိးပှၤကကွၢ်ထွဲအီၤဘူးဘူးတံၢ်တံၢ်န့ၣ် အဝဲကိးတဃာ်ဝဲဒၣ် အပှၤမၤတၢ်ဖိ အခ့အပှၤ အိၣ်ဝဲဒၣ်အဂၤ 150, ဒီးမံဝဲအကတဲာ်ဒၣ်လဲာ်န့ၣ် အဝဲထီတဃာ်ဝဲဒၣ် oxygen ကလံၤဒၢ စက်ဖီကဟၣ်အကလုာ်ကလုာ်သ့ၣ်တဖၣ်, ဒ်န့ၣ်အသိး အနီၢ်ခိအက့ၢ်အဂီၤ မံဟးဂီၤတမံၤမံၤ, မံတဘၣ်လီၢ်ဘၣ်စးတမံၤမံၤ, မံကဲထီၣ်တၢ်တမံၤမံၤန့ၣ် ဒ်သိးဒီးပှၤအစါကထိ ကန့ၢ်ကသ့အဂီၢ်န့ၣ် အဝဲပာ်တဃာ်ဝဲဒၣ် ဒ်သိးအစားထိုးအလှူရှင် ဒ်သိးနီၢ်ခိက့ၢ်ဂီၤ ပှၤမၤဘူၣ်မၤတီၤသ့ၣ်တဖၣ် အိၣ်ဝဲဒၣ် ready standby န့ၣ်လီၤ. အဃိန့ၣ်ဒီး ဒ်သိးအတၢ်အိၣ်မူန့ၣ် ကထူးထီထီၣ်ဝဲ ပတုၤလၢအနံၣ် 150 ကမူဘၣ်ဝဲ 150 အဂီၢ်န့ၣ် မၤဝဲဒၣ် တၢ်အိၣ်မူနီၢ်ခိက့ၢ်ဂီၤအတၢ်ကတဲာ်ကတီၤအသး လၢလၢပှဲၤပှဲၤလီၤ. ဒ်သိးဒီးအတၢ်အိၣ်မူကတုၤထီၣ်ဘး, အိၣ်မူဝဲကတုၤထီၣ်ဘးတုၤအသးအနံၣ် 150 အဂီၢ်န့ၣ် ကတဲာ်ကတီၤတခါအနီၢ်ခိ နီၢ်ခီအဂီၢ် လၢလၢပှဲၤပှဲၤလီၤလိၢ်လီၤလးလီၤ. ဘၣ်ဆၣ်ဒီး ပမ့ၢ်ကွၢ်က့ၤလၢ 2009 January 25 သီန့ၣ် အတၢ်အိၣ်မူန့ၣ် ကတၢၢ်ကွံာ်ဝဲဒၣ် ဖဲဒၣ်လၢအသးအိၣ်ဒံးဒၣ် 50 အဆၢကတီၢ်စ့ၢ်ကီးန့ၣ်လီၤ. ဖဲန့ၣ်အဆၢကတီၢ် ကသံၣ်သရၣ်ဖးဒိၣ် 12 ဂၤဒၣ်လဲာ် မၤမနုၤမးတသ့လၢၤဘၣ်, မၤစၢၤအီၤတသ့လၢၤဘၣ်. ဒ်န့ၣ်အသိးအခ့အပှၤ အဂၤ 150 ဒၣ်လဲာ် အံးထွဲကွၢ်ထွဲဂ့ၤဂ့ၤဘၣ်ဘၣ်အီၤ သနာ်က့ မၤမနုၤမးတသ့လၢၤဘၣ်. အဝဲသ့ၣ်တဖၣ် ဂုာ်ကျဲးစၢးထၢအံးထဲးဘါ ဒီးအံးထွဲကွၢ်ထွဲဂ့ၤဂ့ၤဘၣ်ဘၣ်, ဘၣ်ဆၣ်ဒီး ပမ့ၢ်ကွၢ်က့ၤ တၢ်အံးထွဲကွၢ်ထွဲသ့ၣ်တဖၣ်အံၤန့ၣ် ကဲထီၣ်တၢ်ကလီကလီ, ဒီးတၢ်ခဲလၢာ်ကဲထီၣ်ဝဲဒၣ်တၢ်ကလီကလီစ့ၢ်ကီးန့ၣ်လီၤ. အဃိန့ၣ်ဒီး လၢ Michael Jackson တၢ်အိၣ်မူအံၤအဖီခိၣ်န့ၣ် ပမၤလိန့ၢ်ဘၣ်တၢ်တမံၤလၢ ပမံၤဟူသၣ်ဖျါထဲလဲၣ်ထဲလဲၣ်, ပကဲဒိၣ်ကဲပှၢ် ပထူးပတီၤထဲလဲၣ်ထဲလဲၣ်, ပကူၣ်ဘၣ်ကူၣ်သ့ထဲလဲၣ်ထဲလဲၣ်, ဒ်န့ၣ်အသိး ပကတဲာ်ကတီၤပသးလၢဆူညါပတၢ်အိၣ်မူ ပကအိၣ်မူဘၣ်ဝဲအဂီၢ် ထဲလဲၣ်ထဲလဲၣ်ဘၣ်ဆၣ်ဒီး ခဲမုၢ်ဆ့ၣ်တအိၣ်လၢပစုပူၤဘၣ်. တၢ်အမူအသါ တၢ်အသံ တအိၣ်လၢပစုပူၤဘၣ်. ပမုၢ်နံၤမုၢ်သီတအိၣ်လၢပစုပူၤဘၣ်န့ၣ် ပမၤလိန့ၢ်ဘၣ်တၢ် ဒီးပသ့ၣ်ညါဘၣ်စ့ၢ်ကီးန့ၣ်လီၤ. အဃိန့ၣ်ဒီး စံးထီၣ်ပတြၢၤ 103 အဆၢဖိ 15 တုၤလၢ 16 စံးဝဲဒၣ်လၢ တၢ်လၢပှၤကညီအံၤ အမုၢ်နံၤမၤသးဒ်နီၣ်ဧိၤမံၤဧိၤအသိးလီၤ. ဒ်သံၣ်ဧိၤဖီဧိၤလၢပျီပူၤအသိးန့ၣ် ဟဲထီၣ်ဝဲဒ်န့ၣ်အသိးလီၤ. အဂ့ၢ်ဒ်အံၤ, ကလံၤအူပူၤကွံာ်အလိၤ, ဒီးအလီၢ်တသ့ၣ်ညါလၢၤဘၣ်အီၤဘၣ်. အဃိန့ၣ်ဒီးလၢ တၢ်ဂ့ၢ်လၢအမ့ၢ်ဝဲဒၣ် မူထဲလၢတနံၤအဂီၢ်န့ၣ်တက့ၢ်အဖီခိၣ်န့ၣ် ပသးအိၣ်ဟ့ၣ်ဂံၢ်ဟ့ၣ်ဘါလိာ်က့ၤလၢတၢ်ဂ့ၢ်ဖိသၢဘီစ့ၢ်ကီးန့ၣ်လီၤ. တၢ်ဂ့ၢ်အခီၣ်ထံးတဘီန့ၣ် ပကမူထဲလၢတသီအံၤအဂီၢ်န့ၣ် တၢ်လၢပကဘၣ်မၤအီၤအဆိကတၢၢ်န့ၣ် မ့ၢ်ဝဲဒၣ် ပကဘၣ်သုးဘူးပသးဆူယွၤလၢအစိန့ၣ်လီၤ. ပကဘၣ်သုးဘူးပသးဆူယွၤအအိၣ်အဆိန့ၣ်လီၤ. ပမ့ၢ်ကွၢ်ဝဲဒၣ်ထဲ ဖဲလၢခံစီၤပၤအဆၢဒိၣ် 8, ခံစီၤပၤအဆၢဒိၣ် 8 ပူၤန့ၣ် ပကထံၣ်ဝဲဒၣ် ၡူန့ၣ်မူၤတဂၤအဂ့ၢ် ဒီးပမ့ၢ်ကွၢ်က့ၤ ဒီးပမ့ၢ်ဖး က့ၤလီၤတံၢ်လီၤဆဲးန့ၣ် ပကသ့ၣ်ညါဘၣ် ယွၤအပှၤကညီ ဝံအလံၤၡါန့ၣ် စံးဘၣ်ဝဲဒၣ်ၡူန့ၣ်မုၣ်တဂၤအံၤလၢ တၢ်သၣ်ဝံၤလီၤဒိကအိၣ်ထီၣ်ဝဲဒၣ် 7 နံၣ်အဃိန့ၣ်ဒီး ဟးထီၣ်လၢကီၢ်အံၤတက့ၢ်လီၤန့ၣ် ၡူန့ၣ်မုၣ်တဂၤအံၤန့ၣ် ဒိကနၣ်လူၤပိာ်မၤထွဲ ဒ်ယွၤအဝံလၢအမ့ၢ်ဝဲဒၣ် ဝံအလံၤၡါ ယွၤအပှၤကညီအတၢ်ကတိၤအသိးန့ၣ်ဒီး အဝဲဟးထီၣ်ဝဲဒၣ်လၢအထံအကီၢ် ဒီးလဲၤအိၣ်ကဒုဝဲဒၣ်လၢ ပှၤဖလံးစတံဖိအထံအကီၢ်အပူၤ 7 နံၣ်န့ၣ်လီၤ. အဃိန့ၣ်ဒီး ပမ့ၢ်ကွၢ်က့ၤကဒီးဖဲ ခံစီၤပၤအဆၢဒိၣ် 4, ခံစီၤပၤအဆၢဒိၣ် sorry ခံစီၤပၤအဆၢဒိၣ် 3, ခံစီၤပၤအဆၢဒိၣ် 4 ပူၤန့ၣ် ပကထံၣ်ဘၣ်ဝဲဒၣ် ၡူန့ၣ်မုၣ်တဂၤအံၤ အတၢ်အိၣ်မူလီၤတံၢ်လီၤဆဲးစ့ၢ်ကီးန့ၣ်လီၤ. ပကထံၣ်ဘၣ်ဝဲဒၣ်ဒီး ပကသ့ၣ်ညါဘၣ်ဝဲဒၣ်လၢ ၡူန့ၣ်မုၣ်တဂၤအံၤန့ၣ် အိၣ်စ့ၢ်ကီးဒီးအဖိခွါထဲတဂၤ ဒီးဘၣ်တနံၤန့ၣ် အဖိခွါတဂၤအံၤန့ၣ် အခိၣ်ဆါဒီးသံဘၣ်အသး, ဒီးဖဲလၢ အဖိခွါသံဝဲအဆၢကတီၢ်န့ၣ် အဝဲ သ့ၣ်နီၣ်ထီၣ်ဝဲဒၣ်တၢ်အဆိကတၢၢ်န့ၣ် အဝဲကဘၣ်လဲၤကိးဝဲဒၣ်ဝံအလံၤၡါ, သ့ၣ်နီၣ်ထီၣ်ဝဲဒၣ်ဝံအလံၤၡါအဆိကတၢၢ်, ဒ်သိးဝံအလံၤၡါ ကဒုးမူထီၣ်က့ၤဝဲဒၣ် အဖိတဂၤအံၤအဂီၢ်န့ၣ် အဝဲ သ့ၣ်နီၣ်ထီၣ်ဝဲဒၣ်ယွၤအဝံတဂၤအံၤအဆိကတၢၢ်, ဒီးပမ့ၢ်တဲလၢအပူၤန့ၣ် ခီဖျိလၢ ယွၤအဝံလၢအမ့ၢ်ဝံအလံၤၡါအဃိန့ၣ်ဒီး အဖိခွါတဂၤအံၤ မူထီၣ်က့ၤဝဲဒၣ်န့ၣ်လီၤ. ဒီးစးထီၣ်ဖဲန့ၣ်န့ၣ် ၡူန့ၣ်မုၣ်တဂၤအံၤ အတၢ်အိၣ်မူန့ၣ် တမ့ၢ်ထဲလၢ အိၣ်မူဒီးစံးဘျုးယွၤတကးလၢၤဘၣ်. ကဲထီၣ်တၢ်အိၣ်မူလၢအဘူၣ်ထီၣ်ဘါထီၣ်ယွၤ, ကဲထီၣ်တၢ်အိၣ်မူလၢသန့ၤအသးလၢယွၤ, ကဲထီၣ်တၢ်အိၣ်မူလၢသူၣ်ဘူၣ်သးစူၤယွၤအအိၣ် ကိးမုၢ်နံၤမုၢ်နၤဒဲးန့ၣ် ပကထံၣ်ဘၣ်ဝဲဒၣ်စ့ၢ်ကီးန့ၣ်လီၤ. အဃိန့ၣ်ဒီး ကစၢ်ယွၤကတိၤတၢ်ဒီးအီၤ ခီဖျိဝံအလံၤၡါ လၢတၢ်သၣ်ဝံၤလီၤဒိကအိၣ်ထီၣ်လီၤ. ပာ်တ့ၢ်တၢ်ခဲလၢာ်အိၣ်ဒီးနၤ, ဒီးထွးထီၣ်လၢကီၢ်ပူၤအံၤန့ၣ်တက့ၢ်န့ၣ် အဝဲဒိကနၣ်ဝဲလီၤတံၢ်လီၤဆဲး, ဒီးအဝဲမူထွဲမၤထွဲအၢၣ်လီၤဝဲလီၤတံၢ်လီၤဆဲး, ဒီးဟးထီၣ်ဝဲလၢအကီၢ် အတၢ်အိၣ်ဆိးအလီၢ်ကျဲန့ၣ်လီၤ. ဖဲလၢအဝဲဟးထီၣ်ဝဲပှဲၤထီၣ် 7 နံၣ်အဆၢကတီၢ်န့ၣ် အဝဲဟဲက့ၤကဒါက့ၤဝဲဒၣ်ဆူအကီၢ်, ဒီးတၢ်အဆိကတၢၢ်န့ၣ် ဖဲလၢအဝဲယီၢ်လီၤဝဲဒၣ် အထံလီၢ်ကီၢ်ပူၤလီၤန့ၣ် အဝဲအဆိကတၢၢ်န့ၣ် လဲၤဝဲဒၣ်ဆူစီၤပၤ, စီၤပၤအအိၣ် ဒ်သိးကက့ၤဃ့ဝဲဒၣ် အတၢ်အိၣ်ဆိးအလီၢ်ကျဲအဟံၣ်ကဝီၤသ့ၣ်တဖၣ်, တၢ်လၢအိၣ်ဒီးအီၤသ့ၣ်တဖၣ်, တၢ်လၢဘၣ်ပာ်တ့ၢ်ဝဲသ့ၣ်တဖၣ် ဒ်သိးကဒိးန့ၢ်က့ၤဘၣ်ဝဲအဂီၢ်န့ၣ်လီၤ. အဃိန့ၣ်ဒီးပမ့ၢ်ကွၢ်က့ၤ 7 နံၣ်အတီၢ်ပူၤန့ၣ် ဘၣ်ထွးထီၣ်ကွံာ်ဝဲဒၣ်လၢအထံအကီၢ်, ဘၣ်ပာ်တ့ၢ်အတၢ်အိၣ်ဆိးလီၢ်ကျဲ, ဒ်န့ၣ်အသိးဘၣ်ပာ်တ့ၢ်ဟံၣ်ဃီအတၢ်ထူးတၢ်တီၤလၢအိၣ်ဒီးအီၤသ့ၣ်တဖၣ်, ဒီးဘၣ်ပာ်တ့ၢ်ကွံာ်ဝဲ ဘၣ်စူးကွံာ်ညိကွံာ်တ့ၢ်ဝဲတၢ်ခဲလၢာ် ဒီးဒိကနၣ် မူထွဲမၤထွဲ လူၤပိာ်မၤထွဲဒ်ကစၢ်ယွၤအကလုၢ်အသိးန့ၣ်ဒီး ပမ့ၢ်ကွၢ်က့ၤအကတၢၢ်န့ၣ် အပူၤဖျဲးဒီးတၢ်သၣ်ဝံၤလီၤဒိတကးဒံးဘၣ်, တၢ်လၢအိၣ်ဒီးအီၤခဲလၢာ် လၢအဘၣ်တၢ်ပာ်တ့ၢ်ဝဲဒီးစူးကွံာ်ညိကွံာ်တ့ၢ်ဝဲခဲလၢာ်သ့ၣ်တဖၣ်အံၤန့ၣ် အဝဲဒိးန့ၢ်က့ၤဘၣ်ဝဲခဲလၢာ်ခဲဆ့စ့ၢ်ကီးန့ၣ်လီၤ. တကးဒံးဘၣ် အဝဲဒိးန့ၢ်ဘၣ်စ့ၢ်ကီးကစၢ်ခရံာ် လၢက့ၤထွဲကွၢ်ထွဲ ပၢဆှၢအတၢ်အိၣ်မူ ဒီတစိၤညါအဂီၢ်စ့ၢ်ကီးန့ၣ်လီၤ. အဃိန့ၣ်ဒီး မ့ၢ်ကွၢ်က့ၤ ၡူန့ၣ်မုၣ်တဂၤအံၤအတၢ်အိၣ်မူန့ၣ် ဒ်သိးတၢ်အိၣ်မူလၢဒိးဘၢဒိးဆှၢအသးလၢကစၢ်ယွၤအဃိန့ၣ်ဒီး ပဝဲလၢတနံၤတသီအံၤ အတၢ်လဲၤအပူၤန့ၣ် ပကဘၣ်မ့ၢ်စ့ၢ်ကီး တၢ်အိၣ်မူလၢသူၣ်ဘူၣ်ပသးဆူယွၤအအိၣ်အဆိ ဒီးပကဘၣ်ဒိးဘၢဒိးဆှၢပသးလၢကစၢ်ယွၤအအိၣ်လီၤန့ၣ် ၡူန့ၣ်မုၣ်တဂၤအံၤ ဟ့ၣ်ပှၤတၢ်မၤလိစ့ၢ်ကီးန့ၣ်လီၤ. အဃိန့ၣ်ဒီး ယၤကိာ်အဆၢဒိၣ် 4 အဆၢဖိ 8 စံးဝဲအသိး, သူၣ်ဘူၣ်သူၣ်သးဆူယွၤအအိၣ်တက့ၢ်, ဒီးကသူၣ်ဘူၣ်သးဆူသုအိၣ်န့ၣ်လီၤ. ဒီးတၢ်ဂ့ၢ်ခံမံၤတမံၤန့ၣ် မ့ၢ်ဝဲဒၣ် မၤဂ့ၤမၤစၢၤတၢ်တမံၤမံၤ, မၤဂ့ၤမၤစၢၤတၢ်တမံၤမံၤ, ဖဲလၢပအိၣ်မူထဲလၢတသီအံၤတနံၤအံၤအဂီၢ်န့ၣ် အဘၢၣ်အစၢၤန့ၣ် ပကဘၣ်မၤဂ့ၤမၤစၢၤတၢ်တမံၤမံၤစ့ၢ်ကီးန့ၣ်လီၤ. ပမ့ၢ်ကွၢ်က့ၤ လံာ်လူၤကၣ်အဆၢဒိၣ် 10 အဆၢဖိ 30 ဆူအမဲာ်ညါန့ၣ် ပကထံၣ်ဘၣ်ဝဲဒၣ် ပှၤတဂၤ ဟးထီၣ်လၢယရူၤၡလ့ၣ် လဲၤဆူဝ့ၢ်ယရံၤဃိ, ဒီးဖဲန့ၣ်န့ၣ် ထံၣ်ဘၣ်ဝဲဒၣ် လၢကျဲန့ၣ် တမျၢ်ဒိအီတီၢ်အီ, ဒီးဂုာ်န့ၢ်တၢ်ခဲလၢာ်လၢအိၣ်ဒီးအီၤသ့ၣ်တဖၣ်, ဒီးပာ်တ့ၢ်အီၤလီၤ. တစိၢ်ဖိန့ၣ် ပှၤလုၢ်တၢ်အဒိၣ် ဟဲထံၣ်အီၤ, ဘၣ်ဆၣ် လဲၤကပာ်ကွံာ်အီၤ, ဒီးတစိၢ်ဖိန့ၣ် ပှၤလုၢ်ဝံၤဖိဟဲကဒီး, ဖဲန့ၣ်ထံၣ်ဝဲဒၣ်ပှၤတဂၤအံၤ ဘၣ်ဒိဘၣ်ထံးဘၣ်ဆၣ် လဲၤကပာ်ကွံာ်အီၤလီၤ. ဒီးလၢခံတစိၢ်ဖိန့ၣ် ပှၤၡၤမရံဖိတဂၤ ဟဲထံၣ်အီၤ, မ့မ့ၢ်ပှၤၡၤမရံဖိတဂၤန့ၣ် မၤစၢၤအီၤလီၤ. အဝဲထံၣ်ဝဲဒၣ် လၢပှၤလၢတမျၢ်ဒိအီၤတီၢ်အီၤတဂၤအံၤန့ၣ် လီၤဃံၤအိၣ်ထဲအပူၤလီၢ်န့ၣ် အဝဲထံၣ်ဘၣ်ဝဲဒၣ်, ဒီးဖဲန့ၣ်တဘျီဃီန့ၣ် ကျဲးစၢးမၤစၢၤဝဲဒၣ်တသ့ဖဲအသ့လီၤ. အပူၤလီၢ်အပူၤကျဲသ့ၣ်တဖၣ်အံၤန့ၣ် လူလီၤဝဲဒၣ်လၢသိဒီးစပံးထံလၢအိၣ်ဒီးအီၤ, ဒီးဘိၣ်ထီၣ်ဝဲဒၣ်တၢ်ပူၤလီၢ်ပူၤကျဲလၢတၢ်ကံးညာ်, ဒီးတီၣ်ထီၣ်ဝဲဒၣ်လၢအကူၣ်လၢ်အူအလိၤ, ဒီးအကစၢ်အီၤန့ၣ် မ်ကူၣ်လၢ်အူ, ဒီးအကစၢ်အီၤ မ်ကူၣ်လၢ်အူ ဒီးဟးလၢအခီၣ်, ဒီးဆှၢဝဲဒၣ်ဆူတမှံၤအဘျီၣ် ခီၣ်လၢာ်ဘူၣ်လၢာ်စ့ ခီၣ်လၢာ်ဂံၢ်လၢာ်ဘါန့ၣ် ပကထံၣ်ဘၣ်ဝဲဒၣ်တၢ်ဂ့ၢ်တခါအံၤန့ၣ်လီၤ. အဃိန့ၣ်ဒီး ပမ့ၢ်ကွၢ်က့ၤ လၢတၢ်ဂ့ၢ်တခါအံၤအပူၤန့ၣ် ပကထံၣ်ဘၣ်ဝဲဒၣ်ပှၤသၢဂၤအံၤအတၢ်အိၣ်မူ အတၢ်ပာ်သူၣ်ပာ်သးသ့ၣ်တဖၣ်န့ၣ် ဖျါဝဲဒၣ်လီၤတံၢ်လီၤဆဲး, မ့မ့ၢ်ပှၤလုၢ်ဒၣ်အဒိၣ် ဒီးပှၤလ့ၤဝံဖိ မ့ၢ်ပှၤလၢအမၤကစၢ်ယွၤအတၢ်ဖံးတၢ်မၤ, ဒီးလဲၤလၢကျဲန့ၣ် ထံၣ်ဘၣ်ဝဲဒၣ်ပှၤကဘၣ်ကီဘၣ်ခဲဘၣ်ဆၣ် တပာ်ထံၣ်အသးဘၣ်, တဃုထံၣ်န့ၢ်အီၤလၢကမၤစၢၤအီၤဒ်အံၤဒ်နုၤဘၣ်. မ့မ့ၢ်ပှၤၡၤမရံလၢအဂ့ၤတဂၤအံၤန့ၣ် အိၣ်ဒီးသးလၢအမၤဂ့ၤမၤစၢၤတၢ်, အိၣ်ဒီးသးလၢအသူၣ်ကညီၤသးကညီၤတၢ်, အိၣ်ဒီးသးလၢတၢ်ဒိသူၣ်ဒိသး အိၣ်လၢအပူၤအဃိန့ၣ်ဒီး တူၢ်ဆါအသး, ညိကွံာ်အသး ဒီးမၤဂ့ၤမၤစၢၤဝဲဒၣ် ပှၤဘၣ်ကီဘၣ်ခဲန့ၣ် ပထံၣ်ဘၣ်ဝဲဒၣ် တၢ်ဂ့ၢ်တခါအံၤလီၤတံၢ်လီၤဆဲးစ့ၢ်ကီးန့ၣ်လီၤ. အဃိန့ၣ်ဒီးလၢတၢ်ဂ့ၢ်တခါအံၤအဖီခိၣ်န့ၣ် ပမၤလိန့ၢ်ဘၣ်အဝဲဒၣ်ဒီး ခဲမုၢ်ဆ့ၣ် တၢ်တလီၤတံၢ်လၢပဂီၢ်ဘၣ်. ပအိၣ်မူဒ်လၢတသီအံၤ အဆၢကတီၢ်အပူၤန့ၣ် ပကမ့ၢ်ပှၤသ့ၣ်တဖၣ်လၢ ကျဲးစၢးအိၣ်မူဒီးမၤဂ့ၤမၤစၢၤတၢ်တမံၤမံၤ, ဒ်သိးပှၤၡၤမရံဖိတဂၤအသိး, ပကဘၣ်မၤဂ့ၤမၤစၢၤတၢ်တမံၤမံၤ, ပကဘၣ်မၤဂ့ၤမၤစၢၤတၢ်တခါခါ, လၢပကဘၣ်မၤလၢထီၣ်ပှဲၤထီၣ်ယွၤအတၢ်တိာ်, ဒီးပကဘၣ်မၤသးခုဘၣ်ယွၤလၢအတ့လီၤပှၤတဂၤအံၤန့ၣ် မ့ၢ်တၢ်ခံမံၤတမံၤလၢအရ့ဒိၣ်အကါဒိၣ် လၢတနံၤအံၤတသီအံၤ ပကအိၣ်မူအဂီၢ်စ့ၢ်ကီးန့ၣ်လီၤ. ပမ့ၢ်ကွၢ်လၢလံာ်ဧ့ၤဘြံၤအဆၢဒိၣ် 13 ပူၤန့ၣ် ပကထံၣ်ဘၣ်ဝဲဒၣ်, ဘၣ်ဆၣ်ဒီးတၢ်မၤဂ့ၤတၢ်ဒီးတၢ်ဟ့ၣ်ညီတၢ်န့ၣ် သးပ့ၤနီၣ်တဂ့ၤ. အဂ့ၢ်ဒ်အံၤ, တၢ်လုၢ်ဒ်န့ၣ်တဖၣ်န့ၣ် မ့ၢ်တၢ်ဘၣ်ယွၤအသးလီၤ. ဘၣ်ဆၣ်ဒီးတၢ်မၤဂ့ၤတၢ် ဒီးတၢ်ဟ့ၣ်ညီတၢ်န့ၣ် သးပ့ၤနီၣ်တဂ့ၤ. အဂ့ၢ်ဒ်အံၤ, တၢ်လုၢ်ဒ်န့ၣ်တဖၣ်န့ၣ် ဘၣ်ယွၤအသးလီၤ. ဒီးတၢ်ဂ့ၢ်သၢဘီတဘီဒီးအကတၢၢ်တဘီန့ၣ် မ့ၢ်ဝဲဒၣ် အးလီၤပသး, အးလီၤပမုၢ်နံၤမုၢ်သီဆူယွၤအစုပူၤ, အးလီၤပသး, အးလီၤပမုၢ်နံၤမုၢ်သီဆူယွၤအစုပူၤန့ၣ်လီၤ. ပမ့ၢ်ကွၢ်ကဒီးဖဲ 1 စီၤပၤအဆၢဒိၣ် 17 အဆၢဖိ 8 တုၤလၢ 16 န့ၣ် ပကထံၣ်ဘၣ်ကဒီးဝဲဒၣ် တၢ်ဂ့ၢ်ဖိတခါလၢစၤရဖးသးမုၣ်ကမဲ ဒီး ဖိခံဂၤအဂ့ၢ်န့ၣ်, တဘၣ်တဲလၢတဘၣ်ဆိကမိၣ်လၢခဲမုၢ်ဆ့ၣ်အဂီၢ်န့ၣ်တဂ့ၤ. အဝဲသ့ၣ်တဖၣ်ကအိၣ်မူဝဲတသီအံၤတနံၤအံၤအဂီၢ်ဒၣ်လဲာ်, ဘၣ်အိၣ်မူလဲၤခီဖျိဝဲဒၣ်ကီကီခဲခဲနးနးဖှီၣ်ဖှီၣ်လီၤ. အီၣ်စ့ၣ်အီစ့ၣ်တအိၣ် တၢ်တလၢတလီၢ်, တၢ်အိၣ်ဖှိၣ်အိၣ်တ့ၢ်ထဲကိၣ်ကမူၣ်, ဒီးသိတစဲးလၢပလီပူၤဒၣ်လဲာ်န့ၣ်, ကဲထီၣ်က့ၤတၢ်ကီတၢ်ခဲလၢအဝဲသ့ၣ်တဖၣ်ကအိၣ်မူဆူညါအဂီၢ်, အဃိန့ၣ်ဒီး ပာ်လီၤအသးလၢကထၢထီၣ်သ့ၣ်မူၣ်ဒ့ဖိခံဘိ, ကလဲၤနုာ်ကတဲာ်ကတီၤတၢ်အီၣ်တၢ်အီလၢအဖိခွါအဂီၢ်ဝံၤန့ၣ်, ဆိကမိၣ်ဝဲဒၣ်လၢ ကသံဝဲဒၣ်မုၢ်မုၢ်န့ၣ်လီၤ. ဖဲန့ၣ်အဆၢကတီၢ်န့ၣ် ယွၤအပှၤကညီလၢမ့ၢ်ဝဲဒၣ်ဝံအ့လံယၤ စံးဘၣ်ဝဲဒၣ်မုၣ်ကမဲလၢ ဘၣ်ယိၣ်တၢ်တဂ့ၤ, မၤဆိကိၣ်ဘ့ၣ်ဘၣ်လၢယဂီၢ်, ဝံၤမးမၤန့ၢ်နဖိခွါအဂီၢ်န့ၣ်လီၤန့ၣ်, ဆၢကတီၢ်ဖဲန့ၣ် မုၣ်ကမဲတဂၤအံၤန့ၣ် ဒ်ကစၢ်ယွၤတဲဘၣ်အီၤ ခီဖျိဝံ ကစၢ်ယွၤတဲဘၣ်အီၤ ခီဖျိဝံတဂၤအံၤအတၢ်ကတိၤအဃိန့ၣ်ဒီး, အဝဲကနၣ်ဝဲဒၣ် ဒိကနၣ်ဒီးမူထွဲမၤထွဲဝဲဒၣ်လီၤတံၢ်လီၤဆဲး, အဃိန့ၣ်ဒီး အကိၣ်ကမူၣ်တလၢာ်, သိတစှၤလီၤဘၣ်နီတစဲးဘၣ်အမဲာ်ညါန့ၣ်, ကစၢ်ယွၤမၤလၢထီၣ်ပှဲၤထီၣ်က့ၤ အါန့ၢ်ဒံးအလီၢ်န့ၣ် ပကထံၣ်ဘၣ်ဝဲဒၣ် တၢ်ယီၤဃ့ 3 နံၣ် 6 လါအတီၢ်ပူၤဒၣ်လဲာ်န့ၣ် ဒီတကတီၢ်ညါ ကစၢ်ယွၤမၤလၢမၤပှဲၤထီၣ်န့ၢ်အီၤ, တၢ်ခဲလၢာ်လၢလၢပှဲၤပှဲၤ ဒိၣ်န့ၢ်အါန့ၢ်ဒံးလီၤတကးဒံးဘၣ် အိၣ်ဘၣ်အီဘၣ်လၢလၢပှဲၤပှဲၤ ဒီးအိၣ်ဘၣ်ဝဲမုာ်မုာ်ခုၣ်ခုၣ်န့ၣ် ပကထံၣ်ဘၣ်ဝဲဒၣ် လံာ်စီဆှံတတီၤအံၤ ပာ်ဖျါထီၣ်ဝဲဒၣ်လီၤတံၢ်လီၤဆဲးစ့ၢ်ကီးန့ၣ်လီၤ. အဃိန့ၣ်ဒီးပသ့ၣ်ညါဘၣ်ဝဲဒၣ် မူကမဲတဂၤအံၤ ကအိၣ်မူဘၣ်ဝဲထဲတသီအံၤဒၣ်လဲာ်န့ၣ် မ့ၢ်ဝဲဒၣ်တၢ်ဆၢကတီၢ်လၢ ဆူကတၢၢ်ခီၣ်ကတၢၢ်အကတီၢ် အဃိန့ၣ်ဒီး ပမ့ၢ်ကွၢ်က့ၤအတၢ်အိၣ်မူန့ၣ် ဖဲလၢဆူကတၢၢ်ခီၣ်ကတၢၢ်အဆၢကတီၢ်ဒၣ်လဲာ်န့ၣ် မ့ၢ်ပှၤတဂၤလၢအးလီၤအသးလၢာ်လၢာ်ဆ့ဆ့ လၢကစၢ်ယွၤအစုပူၤ မူထွဲမၤထွဲ ဒ်ကစၢ်ယွၤစံးဘၣ်ဝဲအသိးအဃိန့ၣ်ဒီး ကစၢ်ယွၤမၤလၢထီၣ်ပှဲၤထီၣ်က့ၤ တၢ်ဆိၣ်ဂ့ၤလၢအဂီၢ် အါန့ၢ်ဒံးအလီၢ်န့ၣ် ပကထံၣ်ဘၣ်ဝဲဒၣ် လီၤတံၢ်လီၤဆဲးစ့ၢ်ကီးန့ၣ်လီၤ. အဃိန့ၣ်ဒီးလၢတဂီၤအံၤန့ၣ် လၢတၢ်ဂ့ၢ်အခိၣ်သ့ၣ်ထဲတမံၤလၢ မူထဲဒၣ်လၢတသီအံၤအဂီၢ်အသိးန့ၣ်ဒီး တၢ်လၢပကဘၣ်မၤအီၤအဆိကတၢၢ်န့ၣ် မ့ၢ်ဝဲဒၣ် ပကဘၣ်သူၣ်ဘူၣ်ပသးဆူယွၤ, ဒ်န့ၣ်အသိး ပကဘၣ်မၤဂ့ၤမၤစၢၤတၢ် တမံၤမံၤ, ဒ်န့ၣ်အသိး ပကဘၣ်အးလီၤပသး, ပကဘၣ်အးလီၤပမုၢ်နံၤမုၢ်သီဆူယွၤအစုပူၤလၢာ်လၢာ်ဆ့ဆ့အသိးန့ၣ်ဒီး ဒ်ကစၢ်ကလုၢ်ကထါ မးသဲအဆၢဒိၣ် 6 အဆၢဖိ 34 စံးဝဲဒၣ်အသိး မၤသးဒ်န့ၣ်ဒီး ဘၣ်ယိၣ်တၢ်လၢခဲဂီၤအဂီၢ်တဂ့ၤ. အဂ့ၢ်ဒ်အံၤ, ခဲဂီၤန့ၣ်ကဘၣ်ယိၣ်တၢ်လၢအဂီၢ်ဒၣ်ဝဲလီၤ. မုၢ်တနံၤအတၢ်အၢတၢ်နးန့ၣ် အါလံလၢအဂီၢ်လံ. ဒ်န့ၣ်အသိး ယၤကိာ်အဆၢဒိၣ် 4 အဆၢဖိ 14 စံးဝဲဒၣ်လၢ ပသးသမူမ့ၢ်တၢ်ဘှံးလၢအိၣ်ဖျါတစိၢ်ဖိဒီးဒံကွံာ်ဝဲအသိးန့ၣ်ဒီး တနံၤအံၤ ကစၢ်ယွၤဟ့ၣ်ဒံးပှၤတၢ်အမူအသါအသိးန့ၣ်ဒီး ပကအိၣ်မူထဲဒၣ်လၢတသီအံၤအဂီၢ်, ပကအိၣ်မူအဂ့ၤကတၢၢ် လၢတသီအံၤအဂီၢ်, ခီဖျိပတၢ်သူၣ်ဘူၣ်ပသးဆူယွၤ, ခီဖျိပတၢ်ဂၤမၤဂ့ၤမၤစၢၤတၢ်တမံၤမံၤလၢတသီအံၤအဂီၢ်, ဒီးခီဖျိပအးလီၤပမုၢ်နံၤမုၢ်သီဆူယွၤအစုပူၤအဃိန့ၣ်ဒီး ပကအိၣ်မူဒူထီၣ်ဘးဒ်ကစၢ်ယွၤအတၢ်ပၢတၢ်ဆှၢ, ဒ်သိးကစၢ်ယွၤအတၢ်ဘၣ်အသးအသိးန့ၣ် မ့ၢ်တၢ်တခါလၢအရ့ဒိၣ်ကတၢၢ်လၢတနံၤအံၤ ပကမူဒီးလဲၤဆူညါဒံး, ဒီးဆိကမိၣ်ဘၣ်ယိၣ်တၢ်လၢခဲမုၢ်ဆ့ၣ်အဂီၢ်န့ၣ်တဂ့ၤ, မ့မ့ၢ်တခီ အိၣ်မူထဲဒၣ်လၢတသီအံၤအဂီၢ်န့ၣ်တဂ့ၤန့ၣ် မ့ၢ်တၢ်ဟ့ၣ်ဘါလိာ်သကိးပသးလၢ မုၢ်ဂီၤဒီးနၣ်ရံၣ်စ့ၢ်ကီးန့ၣ်လီၤ. ကစၢ်ယွၤကဆိၣ်ဂ့ၤက့ၤကလုၢ်ကထါ ဒီးဆိၣ်ဂ့ၤပှၤကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုးဒိၣ်နီၢ်မးန့ၣ်လီၤ.